လၢဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံတနံၤကဒီး ဒီးတၢ်ကစီၣ်တခါအံၤန့ၣ် အဲၣ်ဒိးဟဲပာ်ဖျါထီၣ်နီၤ တနံၤညါအံၤ 19 ခံ 2025 နီၤ လၢ မတံၤဆိ TV အတၢ်ကစီၣ်ပာ်ဖျါဝဲ ဘၣ်တဲခိၣ်တီကလဲၣ်န့ၣ်နီၤ ပကတဲမးလၢ ထံရူၢ်ကီၢ်သဲးအတၢ်ဒုးလၢကီၢ်ကၠီၣ်တဲၣ်ပူၤ, ထံရူၢ်ကီၢ်သဲးအတၢ်ဒုးကဲထီၣ်သးလၢကီၢ်ကၠီၣ်တဲၣ်ပူၤလၢခဲခါအံၤ ကိၢ်ကိၢ်လၢၤလၢၤလီၤ. တဲမးဒ်န့ၣ်နီၤ, တမ့ၢ်တၢ်ဒုးလၢဖီၣ်ထီၣ်ကျိဒီးခးလိာ်သးတမ့ၢ်ဘၣ်. အဝဲတၢ်ဒုးဘၣ်ဃးလၢ တၢ်ကူၣ်တရံးမၤလီၤတဲာ်လိာ်သး ဂုာ်န့ၢ်လိာ်သးလီၢ်လၤလၢခိၣ်နၢ်အပတီၢ် ဖျါထီၣ်ဝဲဒၣ်. မ့ၢ်အဂ့ၢ်အကျိၤန့ၣ် အဝဲဒၣ်ကၠီအဲၣ်ဃုာ်အသး ဘၣ်ထွဲဃုာ်ဒီးတၢ်ဂ့ၢ်မတၤဒ်လဲၣ်ဒုးတသ့ၣ်ညါဘၣ်. တၢ်ကစီၣ်ဃီဒီးတပာ်ဖျါထီၣ်ဝဲခဲလၢာ်ခဲဆ့က့ဘၣ်. ယဆိကမိၣ်ဒီး ပဲာ်ထံနီၤဖးတဘူၣ်ဘၣ် တၢ်တခါအံၤနီၤ, နာ်က့ယကတဲဂုာ်ဒီပုၢ်ဝဲၢ် ယကပဲာ်ထံနီၤဖးထဲလၢ တၢ်ဂ့ၢ်ခံခါလၢအကဲထီၣ်သး ခါခါအံၤလီၤ. မ့ၢ်ပဲာ်ထံနီၤဖးဒီး မ့ၢ်အကကမၣ်ဘၣ်ဖုးဂၤဒီး ပတဲတဘၣ်ဘၣ် ပှၤကိးဂၤဒဲးလၢအအိၣ်လၢ အကဲခိၣ်နၢ်ပတီၢ်မၤမုၢ်ကျိၤဝဲၤကွာ် ธุรกิจ နီၤ, လၢကွံာ်လီၤစ့ အါအါဂီၢ်ဂီၢ်သ့ၣ်တဖၣ်န့ၣ် အဝဲသ့ၣ်ကိးဂၤဒဲးဘၣ် ကဆၢဃာ်ဝဲဒၣ် ဒ်သိးလၢအတၢ်ဘျုးတၢ်ဖှိၣ်သုတလီၤမၢ်တဂ့ၤ, ဒီးပှၤသုတဂုာ်န့ၢ်အတၢ်တဂ့ၤ, အိၣ်တဘျုးမံၤ, ယမ့ၢ် အဆဲးကွၢ်သးပဲာ်ထံနီၤဖးတကဲးဒီး အတမုာ်ဘၣ် ယတမၤညီဘၣ်နီၤ, ယဆိကမိၣ်သးလၢတၢ်ဂ့ၢ်တခါန့ၣ် အဝဲကဘၣ်ထွဲဃုာ်တုၤလၢ ထံဆၢကီၢ်ဆၢအတၢ်ဖံးတၢ်မၤအတၢ်ဂ့ၢ်ညါ, သနာ်က့သ့ၣ်ဂ့ၤန့ၣ်နီၤ, ယကဟဲတဲဂုာ်ဒီပုၢ်ဝဲၢ်ဖဲလၢတၢ်ကစီၣ်ပာ်ဖျါထီၣ်ဝဲဒ်တၢ်မ့ၢ်တၢ်အသိးန့ၣ်လီၤ. OK, ဂိၤမီၣ်တကိးဒီပုၢ်ဝဲၢ်ကညီဖိနီၤ, အဲၣ်ဒိးဒုးနၢ်ပၢၢ် ယဒီပုၢ်ဝဲၢ်ကညီဖိသ့ၣ်တဖၣ်လၢ ထံရူၢ်ကီၢ်သဲးလၢအမၤသးလၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤညါအံၤ, ပကတဲမးလၢ พรรค တကီၢ်ကီၢ် พรรค န့ၣ် အဝဲသ့ၣ်ကျဲးစၢး မၤလီၤပှီၢ်လိာ်သး ခါခါအံၤန့ၣ်လီၤ. ခဲအံၤဒီးပကသ့ၣ်ညါဝဲဒၣ်လၢ เพื่อไทย အ พรรค ဒီး ภูมิใจไทย အ พรรค ဒီး รวมไทยสร้างชาติ အ พรรค ဒီး အဝဲသ့ၣ်ဖီၣ်လီၤစုဒီးဆီထီၣ်ဝဲပဒိၣ်ဒီးအဘျီၣ်ကရူၢ်နီၣ်ဂံၢ်အါမ့ၢ်ဧါနီၤ, အနီၣ်ဝဲဒၣ် အ People နီၤ, People's ဒီးဝံၤန့ၣ် ပၣ်ဝဲဒၣ်ဒီးအဝဲဘျီၣ်ကရူၢ်ထီလၢပကိးလၢ สว နီၤ, Senator တဒူၣ်န့ၣ် အဃိသတးန့ၣ် အဝဲဒိးဝဲဒၣ်တၢ်မၤနၢၤ ခါအံၤန့ၣ် ဘၣ်မတၤဒ်လဲၣ်လၢတၢ်ဂ့ၢ်တၢ်ကျိၤအိၣ်ထီၣ်န့ၣ် ဖါတံၢ်လၢအမံၤ လၢပကိး คุณทักษิณ ชินวัตร လၢအမ့ၢ်ဝဲဒၣ် ကီၢ်ခိၣ် แพทองธาร အပၢ်တဂၤန့ၣ် အတၢ်ရဲၣ်တၢ်ကျဲၤဘၣ်ဃးလၢကဆီတလဲဝဲပဒိၣ်ဖးဒိၣ်အလီၢ်အလၤနီၤ, သနာ်က့န့ၣ် ဃ့ဝဲဒၣ် ဘၣ်ဃးလၢပၢပြးပဒိၣ်ဖးဒိၣ်န့ၣ် ခါအံၤန့ၣ် ပၢပြးပဒိၣ်ဖးဒိၣ်န့ၣ် မ့ၢ်ဝဲဒၣ် ภูมิใจไทย အ พรรค အခိၣ်တဂၤကဲဝဲဒၣ်ခါအံၤနီၤ, အခီပညီခီတီလဲ အဝဲသ့ၣ်တတူၢ်လိာ်ဝဲဘၣ် တအဲၣ်ဘၣ်, အဃိသတးန့ၣ် တၢ်ဂီၢ်စုဂီၢ်ခီၣ်ဒီးတၢ်ဘၣ်ဂံာ်ဂူာ်လိာ်သးန့ၣ် အိၣ်ထီၣ်ဝဲဒၣ်လၢဆၢကတီၢ်ခါအံၤနီၤ ဒီပုၢ်ဝဲၢ်နီၤ, ဘၣ်တဘၣ်ကျဲၤလိာ်သးမ့ၢ်တသ့ဘၣ်န့ၣ် ကဘၣ်တၢ်ဃုထၢကဒီးခိၣ်နၢ်အသီတဘျီလၢကီၢ်ကၠီၣ်တဲၣ်ပူၤ, ဘၣ်မတၤဒ်လဲၣ်, ภูมิใจไทย အ พรรค န့ၣ် မ့ၢ်ပာ်လီၤကွံာ်အစုတဘျီဃီ, မ့ၢ်ဃ့ဟးထီၣ်ကွံာ်ဝဲဒၣ်လၢ လီၢ်လၤလၢအိၣ်ဝဲခါအံၤန့ၣ် ပဒိၣ်ဒီးဘၣ်ပျိာ်ကွံာ်ဝဲဒၣ် အလီၢ်လၤခဲလၢာ်ခဲဆ့, တၢ်ပၢတၢ်ပြးဒီးကပတုာ်ပာ်စၢၤဝဲ ကအိၣ်က့ၤဝဲဒၣ်လၢကမံးတံာ် တၢ်ဃုထၢခိၣ်နၢ်အစုပူၤ ဘၣ်ဆၣ်သနာ်က့ ကီၢ်ခိၣ်န့ၣ် ကဘၣ်ဖီၣ်တကြီဒံးဝဲဒံး, တၢ်မၤသးဒ်န့ၣ် အပတီၢ်န့ၣ် ဘူးကတုၤလၢန့ၣ်ညါခါအံၤန့ၣ်နီၤ, အဃိသတးန့ၣ် မ့ၢ်ဒုးအိၣ်ထီၣ်ကဒီးတၢ်ဃုထၢခိၣ်နၢ်တဘျီန့ၣ် ကမ့ၢ်ဝဲတၢ်ဃုထၢ สส သ့ၣ်တဖၣ်လၢ party list ဒီးလၢတၢ်လီၢ်ဟီၣ်ကဝီၤသ့ၣ်တဖၣ်ကိးတီၤဒဲး တလံကီၢ်ကၠီၣ်တဲၣ်ပူၤ ကကဲထီၣ်ဒီးဝဲသးတဘှီဒီး ပတသ့ၣ်ညါဘၣ်. သနာ်က့တၢ်တခါအံၤန့ၣ် ယကတဲမးလၢကဲဝဲဒၣ် မ့ၢ်ဝဲဒၣ်တၢ်ဒုးတခါ လၢ ภูมิใจไทย တတူၢ်စူၤလၢၤဝဲဒၣ် เพื่อไทย လၢၤဘၣ်. အဝဲသ့ၣ်အိၣ်တပူၤဃီလီၤ. ဘၣ်ဆၣ်သနာ်က့ တၢ်ဘျုးတၢ်ဖှိၣ်ဒီးတၢ်စိတၢ်ကမီၤန့ၣ် အဟ့ၣ်လီၤသးတသ့ဘၣ်နၤဧၢ, တၢ်မၤသးဒ်န့ၣ် ဖီၣ်လီၤစုလံဒီး ဖျါမးခါအံၤန့ၣ်လၢ ภูมิใจไทย န့ၣ် မ့ၢ်တပာ်အ เพื่อไทย ဘၣ်နာ်က့ ภูมิใจไทย န့ၣ် အိၣ်ဝဲဒၣ်သ့, ဘၣ်ဆၣ် เพื่อไทย မ့ၢ်တအိၣ်ဒီး ภูมิใจไทย ဘၣ်န့ၣ် เพื่อไทย အိၣ်ဝဲဒၣ်တညီဘၣ်န့ၣ်လီၤ. အဝဲဒၣ်ပကတဲမး မတဂၤစိမတဂၤနၢၤလဲၣ်ဒုး ပတယာ်တဘၣ်ဘၣ်. တၢ်မၤအသးခါအံၤ မ့မ့ၢ်လၢ People's Party န့ၣ် ပှၤပာ်ဝဲဒၣ်လၢအမ့ၢ်တၢ်မၤဆူးမၤစး ကဲထီၣ်တၢ်ဂီၤစုဂီၤခီၣ်လၢ ပဒိၣ်ပၢတၢ်ခါအံၤအဂီၢ်, အဃိန့ၣ် ပှၤခွဲးကွံာ်ဝဲဒၣ်လၢတၢ်ချၢလံနထံၣ်ဧါနီၤ, 44 ဂၤ အဘျီၣ်ကရူၢ်ဖိန့ၣ် ဘၣ်လဲၤအိၣ်ဝဲဒၣ်တၢ်အီၣ်ကဘံးအီၣ်ကဘျၣ် ဘျီၣ်ဒိၣ်ဒီး ဘၣ်နၢ်ဟူဝဲဒၣ်ပှၤဟ့ၣ်အီၤတၢ်ကမၣ် အခီပညီ ပှၤကျဲးစၢးမၤဝဲဒၣ်ကျဲဘိတဖၣ်ဘိ, အဃိန့ၣ် ပာ်ဖျါထီၣ်မးလၢ တၢ်လၢကီၢ်ကၠီၣ်တဲၣ်ပူၤအံၤန့ၣ် အဆၢကတီၢ်တဘၣ်ဘၣ်ဒီးတကတီၤသးဘၣ် လၢကခါထီၣ်ခီၣ်ဆူ democracy 100 ပှဲၤပှဲၤ တန့ၢ်ဒံးဘၣ်. ဒီးတမံၤကဒီးန့ၣ် တၢ်လၢ People's Party မ့ၢ်ဂ့ၤ အ พรรค နီၤ ပကတဲမး ဒီး Move Forward လၢအပူၤကွံာ်မ့ၢ်ဂ့ၤန့ၣ် အဝဲမ့ၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိစၢၤသွဲၣ်သီသ့ၣ်တဖၣ်အတၢ်မုၢ်လၢ်နၤဧၢ, သနာ်က့ တဘၣ်ဝဲဒၣ် ပှၤလီၢ်လံၤဖီဃးမဲရီခီစဲးသ့ၣ်တဖၣ် အသးဘၣ် ပကတဲမး တဘၣ်အနၢ်ဘၣ် တဘၣ်သးဘၣ်မး. ကဲ ဒီပုၢ်ဝဲၢ် ယကပဲာ်ထံနီၤဖးဂုာ် ဒီပုၢ်ဝဲၢ်ကယီကယီနီၤ လၢမၢ်တံၤဆိ TV ပာ်ဖျါထီၣ်ဝဲသရၣ်ဖးဒိၣ် သုးခိးမုၣ်တဂၤဒီးအသးပှၢ်လံနီၤ ယဆိကမိၣ်သးလၢကအိၣ်လၢ 70 ဘျဲၣ်ဘျဲၣ်ဆူဖီခိၣ်လံ အဝဲဒၣ်န့ၣ် အကတိၤတၢ်ဒီးတကမၣ်ကြီယံၣ်ဘၣ်နီၤ တၢ်မ့ၢ်တၢ်လၢအဖျါထီၣ် ဒီးပကတဲမးန့ၣ် တၢ်ထံၣ်ကၠိဒီးတၢ်တရၢးကွၢ် ပဲာ်ထံနီၤဖးကွၢ်န့ၣ် ဘၣ်မတၤဒ်လဲၣ် တၢ်ကဲထီၣ်သးခါန့ၣ် ပကတဲမး တၢ်ဒုးသၢကပၤနၤဧၢ, အိၣ်ဝဲဒၣ် เพื่อไทย ภูมิใจไทย ဒီး People's အ พรรค သၢကပၤ ဘၣ်နးကတၢၢ်ဝဲဒၣ် People's အ พรรค န့ၣ်သု ပကတဲနၤ ထ့ နၢ်ထဖုံ အပှၤသ့ၣ်တဖၣ်ဒီး ရၣ်စံမးရိမန့ၣ် လၢယတဲလၢအပူၤကွံာ်တချံးန့ၣ်နီၤ အခါခါအံၤန့ၣ် ဟူးထီၣ်ကဒီးဝဲဒၣ် တၢ်ဂုာ်လီၤသးလီၤလးဒီးတၢ်စိတၢ်ကမီၤ အိၣ်ထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလံနီၤ. ပက့ၤကွၢ်ကဒီး တၢ်ဂ့ၢ်တၢန့ၣ် လၢပှၤကိးဂၤဒဲးသ့ၣ်ညါန့ၣ် မ့ၢ်ဖါတံၢ် အဝဲဒၣ်ကီၢ်ခိၣ်အပၢ်တဂၤ လၢပကိးလၢ ခုၣ်ထၣ်စံး ဆံနဝါန့ၣ် အဝဲဒၣ် အိၣ်ဒီးတၢ်ခွဲးတၢ်ယာ်လၢကဟးက့ၤမၤလဲၤထီၣ်လဲၤထီကဘှီဘၣ်က့ၤဝဲဒၣ် ကီၢ်ကၠီၣ်တဲၣ်ဒ့ၣ်ကမါဒီးကဆှၢဝဲကီၢ်ကၠီၣ်တဲၣ်ဆူတၢ်မၤနၢၤအဖီတၢၢ်နီၤ ပှၤနာ်န့ၢ်အီၤဟးက့ၤဝဲဒၣ် ဘၣ်ဆၣ်သနာ်က့ အတၢ်ဟးက့ၤတဘျီညါဒီးအတၢ်လီၣ်ဖျါထီၣ် action တၢ်ဒ်လဲၣ်န့ၣ် တၢ်စိတၢ်ကမီၤန့ၣ် ဖျါမးလၢဒိၣ်တလၢလၢကဲၣ်ဆိးလၢပှၤ အဖးကၢ်ဃၢၤအဖီခိၣ်အဃိသတးန့ၣ် အဝဲဒၣ် တၢ်အလွဲၢ်လါအဖးတဖုလၢပကိးလၢ ภูมิใจไทย န့ၣ် တူၢ်လိာ်ဝဲဒၣ်တသ့ဘၣ်. ကဲ ภูมิใจไทย အိၣ်မတၤဂၤလဲၣ် လဲၤကွၢ်ကဒီး ภูมิใจไทย န့ၣ် ပှၤလၢအကဲဝဲဒၣ် พรรค အခိၣ်န့ၣ် မ့ၢ်ဝဲဒၣ် อนุทิน ชาญวีรกูล ခါအံၤန့ၣ် အဝဲမ့ၢ်ဝဲဒၣ် ပဒိၣ်ဖးဒိၣ်တဂၤလၢတၢ်ပၢတၢ်ပြးဒီး မ့ၢ်ဝဲဒၣ်ကီၢ်ခိၣ်အသဃဲၤစ့ၢ်ကီးနီၤ လၢတၢ်ပၢတၢ်ပြးတကပၤ ဒီးပှၤလၢအအိၣ်လၢအလီၢ်ခံလၢအကတဲာ်ကတီၤ ဒါလီၤဃာ် ကျဲမုၢ်ကျဲဘိဒီး တ့ထီၣ်တိၤမ့ၢ်ဂ့ၤဒီး ပကတဲဒ်လဲၣ် ခွဲးသိၣ်ခွဲးပျီသူၣ်ထီၣ်ဟံၣ်သူၣ်ထီၣ်ဃီန့ၣ် မ့ၢ်မတၤဂၤလီၤ. ပကိးမးလၢ เนวิน ชิดชอบ เนวิน န့ၣ် မ့ၢ်မတၤတဂၤလဲၣ်. မ့ၢ်ပှၤတပူၤဃီဝဲဒၣ်ဒီး ဖါတံၢ်ထၣ်စံးလၢတချုးလၢ ဖါတံၢ်တၢ်စံးဘၣ်စံၣ်လၢကီၢ်ချၢဒံးဘၣ် အဝဲဒၣ်မ့ၢ်ပှၤဂဲၤထံဂဲၤကီၢ်ဒီး မ့ၢ်ပှၤခိၣ်ပှၤနၢ်တဂၤလၢမၤသကိးတၢ်နီၤ. ခဲခဲအံၤန့ၣ် တုၤမ့ၢ်လၢ ဖါတံၢ် ကီၢ်ခိၣ်အပၢ်တဂၤ ဘၣ်စံၣ်လၢကီၢ်ချၢတဘျီဃီန့ၣ် အဝဲဒၣ်န့ၣ် ဟဲ စးထီၣ်မၤက့ၤမုၢ်ကျိၤဝဲၤကွာ်ဘၣ်ဃးလၢ ပီၤလိအတၢ်ထူ အခီပညီ ပကိးမးလၢ Buriram United အမံၤဒိၣ်လၢဟီၣ်ခိၣ်ဒီဘ့ၣ်လီၤခါအံၤ, မံၤဒိၣ်လၢ ကီၢ်ကၠီၣ်တဲၣ်န့ၣ် နီၣ်ဂံၢ် 1 လီၤ. လၢတၢ်ပြၢမတၤဒ်လဲၣ် အဝဲပှ့ၤဝဲပှၤထူပီၤလိဖိလၢကီၢ်ချၢကယဲၢ်လၢပှၤလၢဖျဲးန့ၣ် ပှၤသူဖံးဖိ ပှၤဝါဖံးဖိ ဒုးတွဲဃုာ်ဝဲဒၣ်ဒီး ကီၢ်ကၠီၣ်တဲၣ်အပှၤထူပီၤလိသ့ၣ်တဖၣ် ဒ်သိးလၢကဒိးန့ၢ်ဘၣ် ကမၤသကိးဘၣ်တၢ်ဒီးကဒိးန့ၢ်ဘၣ် တၢ်လဲၤခီဖျိ ဒီးပှၤလၢအခီၣ်ဂ့ၤသ့ၣ်တဖၣ်, ဒီးခဲခါအံၤန့ၣ် အဝဲအိၣ်ဝဲဒၣ်တၢ်လီၢ်ခံဖးယံာ်လံနီၤ. အဝဲဒၣ်ခဲခါအံၤန့ၣ် ဘၣ် ပကတဲမၤလိလိလၢပာ်ဖျါထီၣ်ဝဲအတၢ်စိတၢ်ကမီၤလၢ တပျံၤလၢၤဝဲဒၣ် ဖုၣ်ထါအဖးကွၢ်, ကမၤဒ်လဲၣ်ဒ်လဲၣ်တပျံၤဘၣ်. အဝဲဒၣ်မ့ၢ် နေဝင် ရှစ်ချောင်း အတၢ်ရဲၣ်တၢ်ကျဲၤဒီး အတၢ်ဖျဲန့ၣ် ပတဲသ့လီၤနီၤ. ပှၤလၢအဟဲကဲဝဲဒၣ်ခၢၣ်စးလၢ နေဝင် အလီၢ်န့ၣ် မ့ၢ်ဝဲဒၣ် အနုထံ ชาญวีรกูล လၢကဲဝဲဒၣ်တၢ်ပၢတၢ်ပြး ပဒိၣ်ဖးဒိၣ်တဂၤလၢမုၢ်မဆါတနံၤညါအံၤ ကနၣ်မ့ၢ်ထံနီၤ ကနၣ်မ့ၢ်တထံဘၣ် တနၢ်ပၢၢ်ဘၣ်ဒီပုၢ်ဝဲၢ်နီၤ. အဲၣ်ဒိးဒုးနၢ်ပၢၢ်စ့ၢ်ကီးပှၤလၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး တၢ်ဂ့ၢ်မၤအသးလၢကီၢ်ကၠီၣ်တဲၣ်ပူၤ မ့ၢ်တၢ်ဝဲအံၤ. အဝဲန့ၣ်ခံခါဒံးလီၤနီၤ. သၢခါတခါဒီး ဒီပုၢ်ဝဲၢ် ကနၣ်မ့ၢ်ထံ တၢ်ဂ့ၢ်သၢခါတခါ ပှၤဒိၣ်စိဒိၣ်ကမီၤန့ၣ် အိၣ်ဒံးတကပၤဒံး တမ့ၢ်လၢ ဖံထါပှၤဘၣ်. အဝဲဒၣ်ဘၣ်ဃးဝဲဒၣ်လၢသုးခိၣ်ဖးဒိၣ်တဂၤလၢအပူၤကွံာ်လၢအကဲဘၣ်ဝဲဒၣ် ကီၢ်ခိၣ် 8 နံၣ်အတီၢ်ပူၤ 7 နံၣ်နီၤ ပကတဲမး 7 နံၣ် လၢတၢ်ဂုာ်ဆူၣ်တၢ်စိတၢ်ကမီၤဆၢကတီၢ် ဒီးအဝဲက့ၤဒုးအိၣ်ထီၣ်ဝဲဒၣ် အဖးတခါလၢပကိးလၢ รวมไทยสร้างชาติ ပာ်ဖှိၣ်ပှၤယိၤကီၢ်ဖိဒီးသူၣ်ထီၣ်ထံကီၢ် ပမ့ၢ် ကျီၢ်ထံက့ၤန့ၣ် ကဲဝဲဒၣ်ဒ်န့ၣ်မ့ၢ်နီၤ. အဝဲဒၣ်န့ၣ် အတၢ်မုၢ်လၢ်တလၢပှဲၤဒံးက့ဘၣ်. ကစၢ်ဃီဒီးပှၤပာ်ဖျါထီၣ်အတၢ်ဂီၤတၢ်ဖှီၣ်ခါအံၤဒုး ပတတဲလၢအဂ့ၢ်ဘၣ် ဘၣ်မတၤဒ်လဲၣ် အဝဲက့ၤအိၣ်ဝဲဒၣ်လၢလိၣ်လၢပာ်လၢနုာ်ထီၣ်ပြးသးအပတီၢ်နီၤ ကဲဝဲဒၣ်ပှၤဟ့ၣ်ကူၣ်ဟ့ၣ်ဖးတၢ်ဒီးအိၣ်ဒီးတၢ်စိတၢ်ကမီၤဖးဒိၣ်ဖးလံၤလံ. သနာ်က့သ့ၣ်ဂ့ၤ အတၢ်မုၢ်လၢ်ကလၢပှဲၤအဂီၢ်န့ၣ် ပှၤအမံၤလၢ ထနၢ်ကီတဂၤ မ့ၢ်တကဲဘၣ်ကီၢ်ခိၣ်ဘၣ်န့ၣ် မၤသးဒ်သိးလၢအဝဲဒၣ်အတၢ်မုၢ်လၢ်န့ၣ် တလၢထီၣ်ပှဲၤထီၣ်ဒံးဘၣ်. ကနၣ်မ့ၢ်ထံနီၤ အဝဲယတဲပိာ်တၢ်ကစီၣ်ခံ လၢမၢ်တံၤဆိ TV ဒီးကအိၣ်ဒီးတၢ်ပဲာ်ထံနီၤဖးပူၤထံၣ်ပူၤထံၣ်လၢအကျါ ဒီးက ဖါတံၢ်လၢအမ့ၢ်ဝဲဒၣ်ကီၢ်ခိၣ်ဖဲထီခါအပၢ်တဂၤန့ၣ် လၢအအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢပဒိၣ်တဖုဖီခိၣ်န့ၣ် အဝဲအိၣ်ဒီးတၢ်ဂဲၤပျုၢ်ဂဲၤဆှးကျဲးစၢး ဆီတလဲဝဲဒၣ်ပဒိၣ် ကၠီၣ်တဲၣ်ကိးဝဲ ปรับ ครม. ปรับคณะรัฐมนตรี အခီပညီတၢ်လၢ ปรับ န့ၣ် သုးဘၣ်သုးမ့ၢ်က့ၤဆီတလဲအၢ နအိၣ်ဖဲတကြၢးဘၣ် အံၤ ထုးထီၣ်ကွံာ်နၤ နအိၣ်လၢတကပၤဒီး ဟဲကၠီၣ်ဒီးလၢန့ၣ်တဂၤဟဲစံၣ်လီၤက့ၤလၢနလီၢ်ဖီၣ်တၢ်မၤပဒိၣ်ဖးဒိၣ်လၢနလီၢ် အလဲၤသးဒ်န့ၣ် ပကိးဝဲဒၣ် ปรับ ครม. နီၤ. သနာ်က့သ့ၣ်ဂ့ၤ တၢ်ဂ့ၢ်ခါဟူးဝးထီၣ်သးတၢ်ကလၢ်န့ၣ် ဘၣ်ဃးဝဲဒၣ်လၢ ภูมิใจไทย တဖုန့ၣ် တူၢ်လိာ်ဝဲတန့ၢ်ဘၣ်. အနုထံအပှၤဒီး နေဝင် အပှၤတူၢ်လိာ်ဝဲတန့ၢ်ဘၣ် လၢဃုာ်ဒီး ပကတဲမး ဖါတံၢ်ဒိၣ်စိဒိၣ်ကမီၤတဂၤလၢခါအံၤ အဝဲဒၣ်တကဲကီၢ်ခိၣ်လၢၤဘၣ်, သုးခိၣ်ဖးဒိၣ်တဂၤ ပကိးမးလၢလူၤတိၤလၢပနၢ်ပၢၢ်အီၤညီ, အဝဲဒၣ်န့ၣ် ပတတဲဘၣ်နီၤ, အဝဲမ့ၢ်တၢ်လၢပတီၢ်ထီလံခါအံၤ အတၢ်ဟူးတၢ်ဂဲၤဖျါထီၣ်ဝဲ, ပမ့ၢ်ပဲာ်ထံနီၤဖးနီၢ်ကီၢ်ကၢ်န့ၣ် အဝဲဒၣ် အိၣ်ဝဲပှဲၤဖုလဲၣ်နီၤ, orange အဘီမ့ၢ်ဧါ, ဒ်သိးလံာ်မိၢ်သၣ်, ခံဖုတဖုန့ၣ် မ့ၢ်ဝဲဒၣ်အဂီၤ, သၢဖုတဖုမ့ၢ်ဝဲဒၣ်အလါ, အဝဲတဖုန့ၣ်မ့ၢ်ဝဲဒၣ်သုးအခၢၣ်စး, တၢ်ပၢတၢ်ပြးန့ၣ်အီၤ, ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤန့ၣ်အီၤ ဒီပုၢ်ဝဲၢ်ကနၣ်မ့ၢ်ထံနီၤ, ဘၣ်ဆၣ်သနာ်က့ တၢ်အလါတဖုန့ၣ် ကၠီလီၤဝဲအသး ဖီၣ်လီၤစုန့ၢ်ဒီးသုးအခၢၣ်စးအဃိ, အဲၣ်ဒိးပာ်ဃာ်အလီၢ်အလၤ, အဲၣ်ဒိးထ့ဃာ်တၢ်စိတၢ်ကမီၤလၢပဒိၣ်တဖုညါအဖီခိၣ်စ့ၢ်ကီးလီၤ. အဝဲဒၣ် အတၢ်စိတၢ်ကမီၤတဒိၣ်ဆံးအါစှၤဘၣ် ပတဲမးလိၤလိၤနီၤ. အဝဲဒၣ်ဖုၣ်ထါအဖးမ့ၢ်ဟူးဝးဝဲဒၣ်အတလၢန့ၣ် အဝဲဒၣ်ကဘၣ်ဂဲၤဆၢထၢၣ် ပာ်ဖျါထီၣ်သးဒ်သိးလၢ ကမၤလီၤမၢ်ကွံာ်အဝဲသ့ၣ်တၢ်ဟူးတၢ်ဂဲၤ, နအိၣ်ထဲတဂၤနကဲတသ့ဘၣ် လီၤတံၢ် မ့မ့ၢ်လၢတၢ်ဖးလါတဒူၣ်န့ၣ် ပတဲမးလၢအလွဲၢ်လါတဒူၣ်လၢ ภูมิใจไทย အဖးန့ၣ် မ့ၢ်တပာ်ဖုၣ်ထါဘၣ် အဝဲအိၣ်ဝဲသ့, အထုးပှၤကညီသ့ တဘျုးကပၤတဘျုးဖးလၢ ကဟဲဆီထီၣ်ပဒိၣ်, ဘၣ်ဆၣ်သနာ်က့ တၢ်ဘၣ်ဆၢဘၣ်တီၤလၢ အဝဲဒၣ် ကီၢ်ခိၣ်အပၢ်တဂၤဒိးန့ၢ်တၢ်ခွဲးတၢ်ယာ်လၢ အိၣ်ဒီးမူဒါလၢကဟဲက့ၤ မၤဂဲၤဆၢထၢၣ်က့ၤ မုၢ်ကျိၤဝဲၤကွာ်လၢကီၢ်ကၠီၣ်တဲၣ် ဘၣ်ဆၣ်သနာ်က့ အတၢ်မၤန့ၣ်ဖျါမးလၢ အတၢ်ဟံးစိဟံးကမီၤဒိၣ်တလၢဒီး သးလဲၤလဲၤလီၤ သးလဲၤလဲၤလီၤ အခီပညီဘၣ်ကွၢ်တၢ်လၢသးလဲၤလဲၤ ပှၤကၢ်ဃၢၤတအိၣ်လၢၤဘၣ်န့ၣ် ယၤတဖျၢၣ်လၢအကိာ်ပူၤန့ၣ် ဒိၣ်စိဝဲဒၣ်ထီဘိ တဘိယူၢ်ဃီအဃိသတးန့ၣ် ပှၤကၢ်ဃၢၤနာ်က့ တ happy က့ဘၣ် ပတဲလိၤလိၤနီၤ. Okay, တၢ်ပဲာ်ထံနီၤဖး အကတၢၢ်တထံၣ်, အဝဲမုၢ်ကီၢ်န့ၣ် ယတဲဘၣ်ဃးလၢ တၢ်ကစီၣ်ပာ်ဖျါထီၣ်ဝဲသနာ်က့ခဲအံၤန့ၣ် မ့ၢ်ဝဲဒၣ်တၢ်ပဲာ်ထံနီၤဖး တၢ်ဟူးတၢ်ဂဲၤဝဲ ဒီပုၢ်ဝဲၢ်နီၤ, ကဲထီၣ်သးခီဖျိလၢမတၤဒုအဃိလဲၣ်. တၢ်ဂ့ၢ်တဘျုးမံၤအဃိ, ဘၣ်ဃး တုၤလၢရၤမတံအတၢ်ဟူးတၢ်ဂဲၤ, တရူးအတၢ်ဟူးတၢ်ဂဲၤ, ဒီးခံဖုတဖုလၢဟူးထီၣ်ခါခါအံၤန့ၣ် တထံၣ်ဃုာ်ဘၣ်, ပကတဲမးလိၤလိၤ ထံၣ်ဃုာ်ဧါတထံၣ်ဃုာ်ဧါသ့ၣ်ညါဘၣ်. သနာ်က့န့ၣ် ယတၢ်ပဲာ်ထံနီၤဖးန့ၣ် အဝဲမ့ၢ်တၢ်ဟူးတၢ်ဂဲၤတခါလၢကအိၣ်ဒီးတၢ်ကတဲာ်ကတီၤသးလၢကဃုထၢဝဲဒၣ် ကအိၣ်ဖဲလဲၣ်တကပၤလဲၣ်. တမ့ၢ်လၢယိၤကီၢ်ပူၤဘၣ်နီၤ, တၢ်ဂ့ၢ်တခါအံၤဒီပုၢ်ဝဲၢ် ကအိၣ်ဃူ ကမၤသကိးတၢ်တရူးတဲာ်တဲာ်ဖျုးဖျုးလီၤတံၢ်လီၤဆဲးဧါ မ့တမ့ၢ် ကကဲတံၤသကိးဒီးကီၢ်အမဲရကၤ ကကဲပုၢ်ဒ့တဂၤလၢအလီၤအဲၣ်လၢအမဲရကၤအမဲာ်တၢ်ကွၢ်, အဝဲဒၣ်မ့ၢ်တၢ်တခါလၢအဟူးဂဲၤသးလၢမုၢ်မဆါတနံၤန့ၣ် လၢကီၢ်ကၠီၣ်တဲၣ်အပူၤ, ဒီပုၢ်ဝဲၢ်သ့ၣ်နီၤ. ဒ်သိးယတဲန့ၣ် ယဲဒၣ်န့ၣ် ယဟးတဲနၢ်ကၠိတၢ်ယဲအံၤလီၤနီၤ, သနာ်က့ခီန့ၣ် တၢ်ဂ့ၢ်တၢ်ကျိၤ တၢ်အခံတခါ မ့ၢ်တအိၣ်ဘၣ်ဒီး ပတဲသ့ယါနီၤ, တၢ်ခဲလၢာ်ခဲဆ့န့ၣ် အမၤသးဒ်အံၤ ထံဟူးကီၢ်ဟူး, ဒ်သိးယတဲန့ၣ်ခါအံၤ ထံရူၢ်ကီၢ်သဲးတၢ်ဒုးကဲထီၣ်သးလၢ government လၢကီၢ်ကၠီၣ်တဲၣ်အပူၤ လၢ รัฐบาล တခါအံၤအပူၤ ဟူးဝးဝဲဒၣ်တဘျုးခါလံ. မ့မ့ၢ်ပှၤလၢအလီၤသးကညီၤန့ၣ် မ့ၢ်ဝဲဒၣ် People's အ พรรค သ့ၣ်တဖၣ် ဘၣ်တၢ်ဖဲကွံာ်အီၤ ဘၣ်တၢ်ဆီၣ်တံၢ်အီၤ, ပှၤခံဖုအံၤ ပှၤဂီၤဒီးပှၤလါန့ၣ် တဲာ်ဖျိးကွံာ်ဝဲဒၣ် orange တဖုအံၤ orange နီၤ, တၢ်ဘီ ဘီဂီၤဘီဂီၤတဖုအံၤ, အဝဲသ့ၣ်ခံဖုန့ၣ်မးန့ၣ် တ okay ဒံးဘၣ် ကဘၣ်တဲာ်လိာ်သးဒံး. အဝဲဒၣ်အံၤမ့ၢ်ထံရူၢ်ကီၢ်သဲးလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤလၢမုၢ်မဆါတနံၤညါအံၤန့ၣ်လီၤ. တၢ်လၢယအဲၣ်ဒိးတဲန့ၣ်မ့ၢ်တၢ်ဝဲအံၤ, နာ်က့ဒီးတမူတကိး ဒီပုၢ်ဒီဝဲၢ်ကညီဖိကိးဒံကိးဂၤလၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, နသုနၢ်ပၢၢ်အါနီၢ်ယၤဒံး ယသ့ၣ်ညါ တၢ်မ့ၢ်ဒၣ်နတဟဲတဲဘၣ်, မ့ၢ်ဧါ, နတပာ်ဖျါထီၣ်ဘၣ် ယဲဒၣ်ဒီး လၢကညီဖိတဂၤခၢၣ်စးလၢ တၢ်ကစီၣ်ဒီးတၢ်ပဲာ်ထံနီၤဖးဒီး ယဆဲးကၠွါဆဲးလဲၣ်သးလၢယကဟဲပာ်ဖျါထီၣ်တၢ်ဂ့ၢ်တခါအံၤဒီး မ့ၢ်ကမၣ်ဘၣ် ဘၣ်ဃ့ဝံသးစူၤဆိနီၤ, ကတဲမးပှဲၤန့ၣ်လီၤ. ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ.